စီၤဆၢကတီၢ်န့ၣ် ယအဲၣ်ဒိးဒုးသ့ၣ်ညါယွၤအပှၤဂီၢ်မုၢ်သ့ၣ်တဖၣ် လၢပကၠိအဂ့ၢ်အကျိၤမ့ၢ်နီၤ, ပကၠိအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ကီၢ်တီအူပခူဘျၢထံလံာ်စီဆှံကၠိတၢ်ပာ်ဖျါ 2025 2026 တၢ်မၤလိနံၣ် တၢ်ကတိၤလၢညါန့ၣ် စံးဘျုးဘၣ်ကစၢ်ယွၤလၢသးဒီဖျၢၣ်ညါလၢအဒုးမၤပှၤလၢတၢ်ဖံးတၢ်မၤဖးဒိၣ်အံၤလၢပမၤလၤကပီၤစံးထီၣ်ပတြၢၤက့ၤအီၤ, ဒီးကဲထီၣ်တၢ်ဆိၣ်ဂ့ၤလၢပှၤအါဂၤအဂီၢ်အဃိန့ၣ်လီၤ. တၢ်မၤတံာ်တာ်ပှၤအိၣ်ထဲလဲၣ်ထဲလဲၣ်န့ၣ် ဘၣ်ဆၣ်ဒီးစံးဘျုးယွၤလၢအဆှၢ ဒီးဆိၣ်ဂ့ၤပလံာ်စီဆှံကၠိအံၤ မူဒီးလဲၤတုၤခဲကနံၣ်အဃိလီၤ. ကၠိအိးထီၣ်တၢ်ရဲၣ်တၢ်ကျဲၤ ထံကီၢ်တၢ်အိၣ်သးအဃိဒီး ပဘၣ်သူကွံာ် နီၢ်နီၢ်တခီန့ၣ် လါယူၤန့ၣ် ပထီၣ်ပိာ်မးလီၤ. ဘၣ်ဆၣ်ခီဖျိလၢ ကျဲသ့ၣ်တဖၣ်ဘၣ်တၢ်ကးတံာ်ဃာ်ဆၢကတီၢ်အဃိသတးဒီး လါယူၤန့ၣ် ပံးဃာ်ဒီးအခဲအံၤန့ၣ် စးထီၣ်လၢလါယူၤလံန့ၣ်လီၤ. ဖဲလါယူၤလံ 1 သီ ဂီၤ 7 နၣ်ရံၣ်တခီန့ၣ် ပအိၣ်ဒီးတၢ်ဘူၣ်တၢ်ဘါန့ၣ်လီၤ. တနံၤအံၤ ပထီၣ်ကၠိခံပတီၢ်လီၤ. လၢထံကီၢ်တၢ်အိၣ်သးအဃိ တပတီၢ်န့ၣ် လါယူၤလံတုၤလၢလါအီးကထိဘၢၣ် အန့ၣ် CTS ဒီး LTH တနံၣ်ဖိသ့ၣ်တဖၣ် ဒီး BTS ခံနံၣ်လၢပာ်ဖှိၣ် အဝဲသ့ၣ်ထီၣ်ဝဲဝံၤဒီး ခံတီၤတပတီၢ်န့ၣ် လါနိၣ်ဝ့ဘၢၣ် တုၤလၢလါဖ့ၤဘြူၤအါရံၤ 2026 CTS 2 နံၣ် 3 နံၣ် LTH 2 နံၣ် 3 နံၣ်ဒီး 4 နံၣ်တဖၣ်န့ၣ်လီၤ. ကၠိမုၢ်နံၤန့ၣ် တနံၤကၠိမုၢ်နံၤဖဲ 6/7/2025 နံၣ် ပကလဲၤအိၣ်သကိးတၢ်အိၣ်ဖှိၣ်လၢပလဲၤသ့တဖၣ်လၢအိၣ်လၢပၢၤထံးကဝီၤဒီးမုၢ်နုာ်ကဝီၤတဖၣ်လီၤ. ကစၢၢ်ပူဒီးကစၢၢ်ချၢကဝီၤတၢ်အိၣ်ဖှိၣ်တဖၣ်အဂီၢ် ဒ်ညီနုၢ်အသိးန့ၣ် ဆှၢလီၤကၠိမုၢ်နံၤတၢ်ကစီၣ်ဒီးတၢ်မၤဘူၣ်လံာ်ဒၢတဖၣ်လီၤ. ကၠိတၢ်သးခုကစီၣ်ပျီန့ၣ် အိၣ်ဒၣ်လၢနွံမံလးတၢ်မၢလီၤ. ဘၣ်ဆၣ်သနာ်က့ဒီးအခဲအံၤန့ၣ် အိၣ်ဝဲဒၣ်လၢတၢ်သူၣ်လီၢ်သူၣ်ကျဲအကတီၢ်အဃိသတးဒီး တၢ်မၢလီၤအံၤန့ၣ် ဘၣ်တၢ်ကးတံာ်ဃာ်လီၤ. တနံၤအံၤန့ၣ် ဖျိကၠိကရၢကမၤသကိးက့ၤတၢ်ဒီး ပတၢ်မၢလီၤအံၤန့ၣ်လီၤ. ကၠိဖိန့ၣ် တနံၤညါအံၤန့ၣ် လၢအခီၣ်ထံးတပတီၢ်ဒီးခံတီၤတပတီၢ်ခဲလၢာ်ပာ်ဖှိၣ်န့ၣ် 156 ဂၤန့ၣ်လီၤ. ကၠိတၢ်တိာ်န့ၣ် ပကၠိတၢ်တိာ်လၢကဘှီဝဲဒၣ်အနံၣ် 50 Jubilee တၢ်သူၣ်ထီၣ်လၢ အမ့ၢ်ပိာ်မုၣ်ကၠိဒွဲတဖျၢၣ်အသိး ပကစးထီၣ်အီၤဖဲလါအီးကထိဘၢၣ်အပူၤန့ၣ်လီၤ. ပကွဲမုာ်ဘၣ်ယွၤအပှၤဂီၢ်မုၢ်ခဲလၢာ်လၢ ကမၤသကိးတၢ်လၢတၢ်အဲၣ်ဘၣ်ယွၤအပူၤန့ၣ်တက့ၢ်. ဖျိကၠိကရၢန့ၣ် တနံၤအံၤပဝဲဖျိကၠိကရၢပမၤသကိးတၢ်ဒီးလံာ်စီဆှံကၠိတၢ်မၢလီၤနွံမံလးန့ၣ်လီၤ. နံၣ်ကတၢၢ်တၢ်ပျၢ်ကၠိကတီၢ်န့ၣ် ပမၤလၤကပီၤဘၣ်ဖျိကၠိလၢအမၤတၢ်ပှဲၤထီၣ် 40 နံၣ် လွံၢ်ဂၤဒီး 25 နံၣ် 29 ဂၤလီၤ. ပအိၣ်ဒီးဖျိကၠိတမှံဟံၣ်တဖျၢၣ်အဃိ ကဲဘျုးကဲဖှိၣ်လၢ ပှၤဘၣ်ဆူးဘၣ်ဆါ ပှၤလဲၤတၢ်က့ၤတၢ် ဒီးပှၤမၤလိတၢ်ဖိတဖၣ်ဟဲအိၣ်ကဒုဘၣ်န့ၣ်လီၤ. စံးဘျုးဘၣ်ပှၤလၢဟ့ၣ်မၤဘူၣ်မၤတီၢ်တၢ် ဒီးမၤသကိးတၢ်ဒီးဖျိကၠိကရၢတၢ်ဖံးတၢ်မၤအဂီၢ်ကိးဂၤဒဲး, မ်ယွၤတၢ်ဆိၣ်ဂ့ၤကလီၤဘၣ်သုကိးဂၤဒဲးမ့ၢ်တၢ်ဆၢဂ့ၤဆၢဝါထုကဖၣ်လီၤ. ပကမၤသကိးတၢ်ဒီးဆူညါလၢမ့ၢ်ကၠိ နံၣ် 50 Jubilee တၢ်သူၣ်ထီၣ်အံၤန့ၣ်လီၤ. တၢ်ကတိၤစံးဘျုးဒီးတၢ်ကတိၤလၢခံန့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်နီၤတၢ်မၤစၢၤလီၤဆီဒၣ်တၢ်လီၤ. စံးဘျုးဘၣ်က့ၤယွၤလၢပသးဒီဖျၢၣ်ညါလၢ အခုၣ်ကယာ်ပှၤ, စိာ်ထီၣ်ပှၤ, ဆှၢပှၤ, ဆိၣ်ဂ့ၤပကီၢ်လံာ်စီဆှံကၠိ, မူဒီးမၤဘၣ်ယွၤအတၢ်မၤတုၤခဲကနံၣ်အဃိန့ၣ်လီၤ. ပစံးဘျုးဘၣ်တၢ်အိၣ်ဖှိၣ်တဖၣ်, ဒီးပှၤဖျိတ့ၢ်ကၠိတဖၣ်, ပှၤသူၣ်အိၣ်သးအိၣ်ကၠိတဖၣ်, ကမံးတံာ်ဖိသ့ၣ်တဖၣ်, ကၠိ trustee ခိၣ်နၢ်ကိးဂၤလၢအမၤစၢၤဆီၣ်ထွဲပကၠိအံၤအဃိလီၤ. ဒီးဆီဒၣ်တၢ် ပမိၢ်ခရံာ်အတၢ်အိၣ်ဖှိၣ်လၢမ့ၢ်ဆီထံသီတၢ်အိၣ်ဖှိၣ်စ့ၢ်ကီး, သုအဲၣ်ဘၣ်ပကၠိ, သုသးအိၣ်ပကၠိ, ဒီးသုအဲၣ်ဘၣ်တၢ်သးခုကစီၣ်အဃိသတးဒီး ဆီၣ်ထွဲမၤစၢၤတ့ၢ်လံအဂ့ၤကတၢၢ်. ဒီးပဖိပလံၤလံာ်စီဆှံကၠိဖိသ့ၣ်တဖၣ်အကျါ, ပှၤလၢဟဲလၢဆီထံ ဖျိကၠိဖိသ့ၣ်တဖၣ်နာ်က့ အိၣ်ဒၣ်တဘျုးဂၤန့ၣ်လီၤ. အဃိဒီးစံးဘျုးဘၣ်သုဝဲ, တနံၤတပျီလီၤဆီဒၣ်တၢ် သုတူၢ်လိာ်ပှၤ, သုအဲၣ်ပှၤ, သုဟ့ၣ်ပှၤတၢ်ခွဲးတၢ်ယာ်လၢ ဖဲဘူၣ်သကိးဘါသကိးဘၣ်ဒီးသုလၢ တနံၤတဘျီအံၤအဃိန့ၣ်လီၤ. အဃိဒီး ကၠိအံၤလၢ Jubilee ပမိၢ်ကၠိစီဆှံအံၤန့ၣ် ပိာ်မုၣ်ကၠိဒွဲအိၣ်ဆံးန့ၣ် အိၣ်တသ့လၢၤဘၣ်. အဃိဒီးလါ October န့ၣ် ပကမၤလီၤပှီၢ်ကွံာ်အီၤ, ဒီးကၠိ တယာ်ဃာ်ဝဲဒၣ်လၢ ကၠိတၢ်လၢာ်ပူၤလဲၣ်စ့န့ၣ် ကအိၣ်ဝဲဒၣ် အကလီၢ် 7000 ဘျဲၣ်န့ၣ်လီၤ. အဃိဒီး ဝံသးစူၤသ့ၣ်နီၣ်ဘါထုကဖၣ်လၢကၠိဖိမုၣ်ခွါ, ဒီးကၠိသရၣ်သမါ ခဲလၢာ်, ဒီးကၠိတၢ်ရဲၣ်တၢ်ကျဲၤခဲလၢာ်တဖၣ်အဂီၢ်တက့ၢ်န့ၣ် မ့ၢ်တၢ်သကွံာ်ကညးသပှၢ်ပှၢ်န့ၣ်လီၤ. တၢ်စံးဘျုးဒီးတၢ်ဆၢဂ့ၤအါပူၤ ကၠိခိၣ် သရၣ်မုၣ်အမတ့ၢ်ထူ, ဒီးပှၤပၢၤလီၢ်ဆ့ၣ်နီၤန့ၣ် သရၣ်ဒိၣ်နံမရိၣ်န့ၣ်လီၤ. အဃိဒီး ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢတၢ်တနံၤညါအံၤအပူၤန့ၣ် ယနီၢ်ကစၢ်ဒၣ်ယဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဟဲဘၣ်ဖဲပမိၢ်တၢ်အိၣ်ဖှိၣ်အံၤ, ဆီထံသီတၢ်အိၣ်ဖှိၣ်အံၤ, ဃုာ်ဒီးဖိလံၤသ့ၣ်တဖၣ်, ဒီးသုတူၢ်လိာ်ပှၤ, သုအဲၣ်ဘၣ်ပှၤ, သုကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤတၢ်ခွဲးတၢ်ယာ်အဃိန့ၣ်လီၤ. တနံၤညါအံၤန့ၣ် ပကၠိအံၤန့ၣ် တၢ်တိာ်ထူန့ၣ်မ့ၢ်ဝဲဒၣ် ကူၣ်သ့သးဆးကပီၤထီၣ်, ကူၣ်သ့သးဆးကပီၤထီၣ်. မၤမနုၤဃိလဲၣ်န့ၣ် ခ့ခါဆၢဒီးတၢ်မၤသးသ့ၣ်တဖၣ်အဃိန့ၣ် ပဝဲသ့ၣ်တဖၣ် ပပျံၤတၢ် ပဘၣ်ယိၣ်တၢ်, ပသူၣ်အုးသးအုး ပဘၣ်မၤတၢ်မနုၤမးလဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ ပဃုထၢတၢ်ဂ့ၢ်န့ၣ်မ့ၢ်ဝဲဒၣ် ကူၣ်သ့သးဆးကပီၤထီၣ်. တၢ်ဝဲအံၤန့ၣ် ပဃုန့ၢ်အီၤလၢယွၤအကလုၢ်ကထါပူၤ, ဒီးပဘၣ်ဃုအီၤလၢပသးဒီဖျၢၣ်ညါန့ၣ်လီၤ. မုၢ်မဆါတနံၤအံၤတၢ်အိၣ်သးဖီခိၣ်, ပတၢ်သ့ၣ်ညါနၢ်ပၢၢ်ကဘၣ်အါထီၣ်, ပတၢ်ပာ်သူၣ်ပာ်သးကဘၣ်ကဆှဲကဆှီကပီၤထီၣ်. အဂ့ၢ်ဒ်အံၤ, ပအိၣ်မူဘၣ်လၢ ခ့ခါတၢ်ကီတၢ်ခဲ တၢ်ဃံးတၢ်စ့ၤ, တၢ်ဘံၣ်တၢ်ဘၢ, တၢ်တဘၣ်လီၢ်ဘၣ်စးတအိၣ်ဆၢကတီၢ် မုၢ်နံၤအၢသီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမံခ့မံသပ့ၤတသ့လၢၤဘၣ်. တမ့ၢ်ထဲလၢပထံပကီၢ်ဧိၤဘၣ်. ထံကီၢ်အဂၤသ့ၣ်တဖၣ်နာ်က့ ခဲအံၤပနၢ်ဟူဘၣ်တၢ်ဒုးတၢ်ယၤသ့ၣ်တဖၣ်ကဲထီၣ်, ဝံၤဒီး ပကတဲလဲၣ်, န့ဆၢၣ်တၢ်မၤကီမၤခဲသ့ၣ်တဖၣ် ပထံၣ်ဘၣ်ဒီးပပျံၤလီၤ. ထံဒိၣ်နိယွၤ ကလံၤမုၢ်လီၤ ဟီၣ်ခိၣ်ဃူး, မ့ၣ်အူကစၢၢ်ပိၢ်ဖး, ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ် ဒီးယဆိကမိၣ်လီၤနီၤ, ပထံကီၢ်တဘ့ၣ်အံၤစ့ၢ်ကီး နးမးနးလီၤ, နးဒိၣ်မးလီၤ. တၢ်ဒုးတၢ်ယၤသ့ၣ်တဖၣ် တကတၢၢ်ဒံးဘၣ်. ခဲအံၤန့ၣ် ထံကီၢ် ပကတဲလဲၣ်, န့ဆၢၣ်တၢ်မၤကီမၤခဲသ့ၣ်တဖၣ်. အဃိဒီး ဒ်ပမ့ၢ်ပှၤလၢစူၢ်က့ၤနာ်က့ၤယွၤအကလုၢ်ကထါအံၤန့ၣ် ဘၣ်လၢပှဲၤဒီးတၢ်ကူၣ်သ့တၢ်သ့ၣ်ညါန့ၣ်လီၤ. ပမ့ၢ်ဖးအီၤန့ၣ် ကတိၤတၢ်ဒီးပှၤ လၢတနံၤဘၣ်တနံၤ ပကဘၣ်အိၣ်မူဒ်လဲၣ်န့ၣ်လီၤ. တၢ်တမံၤန့ၣ် တၢ်ကူၣ်သ့သးဆး, တၢ်ကူၣ်သ့သးဆး, ပသ့ၣ်ညါပှၤကိးဂၤဒဲးလီၤ. အဖိသၣ်ဒၣ်လဲာ်သ့ၣ်ညါဝဲလီၤ. မတၤအဂ့ၢ်လဲၣ်န့ၣ် Thomas Edison အဝဲန့ၣ် မ့ၢ်ပှၤတဂၤလၢအခိၣ်နူာ်ဃၢဒိၣ်မး, လဲၤထီၣ်ကၠိ, ဘၣ်ဆၣ်သနာ်က့ သရၣ်မုၣ်သ့ၣ်တဖၣ်သိၣ်လိထဲလဲၣ်ထဲလဲၣ် သိၣ်လိဝဲဒၣ်လၢတၢ်ကတိၤကပုာ်လုး သိၣ်လိဝဲဒ်လဲၣ်ဒ်လဲၣ်န့ၣ် အဝဲမၤနီၣ်တဘၣ်. အဃိဒီး သရၣ်မုၣ်သ့ၣ်တဖၣ်ကိးဝဲဒၣ်အမိၢ်ဒီး ကဲနဖိန့ၣ် ပသိၣ်အီၤတန့ၢ်လၢၤဘၣ် က့ၤကွၢ်စၢ်အီၤဆံး, စီၤအမိၢ်အသးဘၣ်ဒိ, ဘၣ်ဆၣ်သနာ်က့မိၢ်တဂၤအံၤလၢကူၣ်သ့သးဆးအသိးန့ၣ် အဝဲက့ၤ ကိးဝဲဒၣ်အဖိခွါဒီး တအ့ၣ်လိာ်ဘၣ်, တကတိၤဆါတၢ်ဘၣ် မ့ၢ်တခီ အဝဲတသ့ဖဲအသ့န့ၣ် ကျဲးစၢးဒီးသိၣ်လိန့ၢ်အဖိလၢတၢ်ကူၣ်သ့အဃိသတးဒီး လၢတၢ်ဆိကမိၣ်အပူၤန့ၣ် ဖိသၣ်ဝဲအံၤန့ၣ်ဒိၣ်ထီၣ်, ဒီး Thomas Edison န့ၣ် အဝဲဒုးကဲထီၣ် အခဲအံၤန့ၣ် ပထံၣ်ဘၣ်လီၤမ့ၣ်အူ လၢပှၤဟီၣ်ခိၣ်ဖိသ့ၣ်တဖၣ်ကကဲဘျုးအဂီၢ်န့ၣ်လီၤ. ဒ်န့ၣ်အသိး လံာ်စီဆှံပူၤန့ၣ် ပှၤကူၣ်သ့သးဆးတဖၣ်အိၣ်ဝဲဒၣ်အါမးအကျါန့ၣ် ယအဲၣ်ဒိးပာ်ဖျါတနီၤန့ၣ်လီၤ. တဂၤန့ၣ် စီၤယိၤသး, စီၤယိၤသးဖိတၢ်အိၣ်မူန့ၣ် ပသ့ၣ်ညါပှၤကိးဂၤဒဲးလီၤ. မ့ၢ်ပှၤတဂၤလၢကူၣ်သ့သးဆး, မ့ၢ်ပှၤတဂၤလၢဒိကနၣ်ယွၤအကလုၢ်, မ့ၢ်ပှၤတဂၤလၢအိၣ်မူတၢ်ဘၣ်ယွၤအသး အဃိဒီး ပတဲဒု ပတဲတလၢာ်ဘၣ် ပတဲဒၣ်အဖုၣ်လီၤ. အဝဲလၢခံကတၢၢ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်သနာ်က့ဒီး အဝဲလဲၤလၢတၢ်ကူၣ်သ့သးဆး ပာ်ဒိၣ်ယွၤအဃိဒီး ကဲထီၣ်ကီၢ်အဲၤကူပတူးစီၤပၤခံဂၤတဂၤန့ၣ်လီၤ. ခံဂၤတဂၤန့ၣ် စီၤဒၤနံးယ့လး အဝဲနာ်က့ မ့ၢ်ပှၤလၢကူၣ်သ့သးဆးလီၤ. အဝဲဘၣ်ကဲကုၢ်လၢဘၤဘူလိၣ်, ဒီးအဝဲကဲထီၣ်ဘၣ်ပှၤကူၣ်ဘၣ်ကူၣ်သ့, ဒီးအဝဲဘၣ်ဖးဝဲဒၣ်စီၤပၤအတၢ်မံမီၢ်, တၢ်လၢစီၤပၤန့ၣ်မ့ၢ် တကွၢ်တၢ်လၢပှၤအဂီၢ်ဘၣ်. အဝဲတဲဒၣ် ယတၢ်မံမီၢ်န့ၣ် ကီခဲအါကံလီၤ, ဖးယၤ ဖးနံၤပှၤ, ဆိုတော့ အပှၤကူၣ်ဘၣ်ကူၣ်သ့သ့ၣ်တဖၣ် တဲပျးနတၢ်မံမီၢ် ပကဖးနၤ, ယတတဲဘၣ် သုဘၣ်တဲ, လၢခံကတၢၢ်န့ၣ် သးကမၤသံဝဲဘၣ်ဆၣ်နာ်က့န့ၣ် စီၤဒၤနံးယ့လး ဖးဝဲစီၤပၤတၢ်မံမီၢ်ဒီး တမ့ၢ်ထဲလၢစိၤဝဲန့ၣ်ဘၣ်, အဝဲစိၤလွံၢ်စိၤဒၣ်လဲာ်န့ၣ် ကဲထီၣ်ပှၤကူၣ်ဘၣ်ကူၣ်သ့ဖးဒိၣ်န့ၣ်လီၤ. ဒ်န့ၣ်အသိး လၢ 1 ၡမူၤအ့လး အဆၢဒိၣ် 25 န့ၣ် ပမ့ၢ်ဖးကွၢ်ဒီတဆၢဒိၣ်န့ၣ် ပထံၣ်ဘၣ်လၢ စီၤဒၤဝံးအတၢ်အိၣ်မူ, ဒီးစီၤနၤဘလး, ဒီးအမါနီၢ်အဘံၤကၤယံလးအဂ့ၢ်န့ၣ် ပသ့ၣ်ညါလီၤ. တၢ်လၢစီၤနၤဘလးန့ၣ် မ့ၢ်ပှၤအၢတဂၤလီၤ. အီမူၤသံးလီၤ. ကဲဒိၣ်ကဲပှၢ်နာ်က့ မ့ၢ်ပှၤပံၢ်ပှၤကီလီၤ. ဆိုတော့ စီၤဒၤဝံး ဖဲအဝဲအိၣ်လၢပှၢ်မုၢ်ကနၢပှၢ်လၢ်ကျါန့ၣ် အဝဲကွၢ်ထွဲန့ၢ် အဝဲသ့ၣ်အသိအမဲာ်တလဲး တၢ်လုၢ်အီၣ်သးသမူတၢ်ဖံးတၢ်မၤခဲလၢာ် သုဒ်သိး သုတမၤဟးဂီၤတဂ့ၤ. ဘၣ်ဆၣ်သနာ်က့ ပမ့ၢ်တဲပူၤန့ၣ် အဝဲလိၣ်ဘၣ်တၢ်အီၣ်တၢ်အီလဲၤဃ့ဝဲ, စီၤစီနပျၢ်တဲဒၣ် စီၤဒၤဝံးန့ၣ်တသ့ၣ်ညါဘၣ်. အဝဲန့ၣ်မ့ၢ်ပှၤပူထီၣ်တၢ်လီၤ. မ့ၢ်ပှၤလၢတၢ်ဒ်အံၤဒ်အံၤဒီးတအၢတသီဝဲန့ၣ် စီၤဒၤဝံးသးဒိၣ်သးဖျိး ဒီးပာ်လီၤသးလၢ ခမစ့ၢ်ဂီၤခီန့ၣ် ယမ့ၢ်တမၤသံဘၣ်အဝဲသ့ၣ်ဟံၣ်ဖိဃီဖိန့ၣ် ယအိၣ်တသ့ဘၣ် ယကမၤလီၤ. ဖဲန့ၣ်ဆၢကတီၢ်န့ၣ် စီၤနပျၢ်အမါနီၢ်အဘံၤကၤယလးန့ၣ် သ့ၣ်ညါဝဲတဘျီဃီန့ၣ် အဝဲ ယဆိကမိၣ်ပယဖးလံာ်စီဆှံဝဲအံၤဒီး ယစဉ်းစားလီၤ. တကယ်တကယ် လက်တွေ့ နဖူးတွေ့ တူတွေ့ ယဟံၣ်ဖိဃီဖိမ့ၢ်ကွၢ်ဆၢၣ်မဲာ်ဒ်န့ၣ်န့ၣ် ယသးကဂၢၢ်ဧါ, ယသးဘၣ်ကဂၢၢ်ဧါ, ယဘၣ်ကသ့ဧါ, ပျးယၤခးန့ၢ်မးဝဲ ဘာလုပ်လို့လုပ်ကိုင်ရမှန်းမသိဘူး ဖးလဲၣ်, သးသမူဘၣ် သးသမူပှၤခဲမၤဒၢးနၤလီၤ. ဘၣ်ဆၣ်သနာ်က့ နီၢ်အဘံၤကၤယလးန့ၣ် အဝဲပာ်အသးမုာ်မုာ် ဆိကမိၣ်တၢ်ယီၤယီၤ လီၤတံၢ်လီၤဆဲး မ့ၢ်ပှၤလၢအပိာ်မုၣ်လၢအကဒုးလီၤတံၢ်အဃိသတးဒီး အဝဲမၤဝဲဒၣ်တခါတခါဒီး အဝဲလဲၤဆူစီၤဒၤဝံးအမဲာ်ညါဒီး အဝဲဆီၣ်လီၤသး ခီဖျိလၢအဝဲအဃိဒီး အဝဲဒီးအပှၤဟံၣ်ဖိသ့ၣ်တဖၣ် ပူၤဖျဲးက့ၤလၢ တၢ်မၤအၢမၤသီန့ၣ်လီၤ. အဃိဒီး ပဝဲသ့ၣ်တဖၣ်ပတၢ်အိၣ်မူ ပဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူတၢ်ဘၣ်ယွၤအသးဒီး ပဘၣ်ဃုတၢ်ကူၣ်ဘၣ်ကူၣ်သ့လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်န့ၣ် စီၤပၤစီၤၡလိၤမိၣ်အဂ့ၢ်န့ၣ် အဝဲန့ၣ်မ့ၢ်ပှၤတဂၤလၢဃုတၢ်ကူၣ်ဘၣ်ကူၣ်သ့, မ့ၢ်ပှၤတဂၤလၢဃ့တၢ်သ့ၣ်ညါနၢ်ပၢၢ်လၢကစၢ်ယွၤအိၣ်နာ်က့ဒီး အဝဲလၢခံတၢ်အိၣ်မူန့ၣ် အဝဲဒိးန့ၢ်မးတၢ်ကူၣ်ဘၣ်ကူၣ်သ့လၢ အဝဲအစိၤန့ၣ် ပှၤထဲသိးဒီး သ့ၣ်ညါနၢ်ပၢၢ်တၢ်တအိၣ်ဘၣ်, လၢခံနာ်က့တသ့ၣ်ညါဘၣ်. စီၤ 1 စီၤပၤ အဆၢဒိၣ် 4 ဆၢဖိ 29 န့ၣ်, ဒီးယွၤဟ့ၣ်လီၤစီၤၡလိၤမိၣ်လၢတၢ်ကူၣ်သ့, ဒီးအသူၣ်ဆးသးဆးဒိၣ်ဒိၣ်ကလဲာ်, ဒီးအသးဖးလဲၢ်ဒ်မ့ၣ်အူဟီၣ်အိၣ်လၢပီၣ်လဲၣ်နံၤအသိးန့ၣ်လီၤ. ဘၣ်ဆၣ်ဒီးဒီပုၢ်ဝဲၢ်သးဘိလၢတၢ်အိၣ်ခဲလၢာ်သ့ၣ်ဧၢ, စီၤၡလိၤမိၣ်ဒိးန့ၢ်မးတၢ်ကူၣ်သ့တၢ်သးဆး, နၢ်ပၢၢ်တၢ်ခဲလၢာ်စံၣ်ညီၣ်ပီတ့ဒၣ်သ့ ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် အဝဲအစးသီန့ၣ် အစကောင်းမှ အနောက်သေချာတယ်။ ဒါပေမဲ့ သူ့ဘဝ အစကောင်းပေမဲ့ အနောက်မသေချာ အတၢ်အိၣ်မူန့ၣ် လၢခံဒီး ပမ့ၢ်တဲပယီၤကျိာ်န့ၣ် အဖျါရှုံးဝါတယ်. အဃိဒီး ပမ့ၢ်ဘၣ်တဲန့ၣ် ကတိၤဒိ 1:7 န့ၣ် တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. ဆိုတော့ တၢ်ကူၣ်သ့သးဆးသ့ၣ်တဖၣ် ပဃုအီၤ ပဃုအီၤထဲလဲၣ်ထဲလဲၣ် တၢ်အကတၢၢ်န့ၣ် တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. အဃိဒီး ဒ်သိးကမၤန့ၢ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ပဘၣ်ဖးလံာ်ဖးလဲၢ်အါအါလီၤ. ပဝဲပှၤကလုာ်ပှၤကညီ အါတက့ၢ် ပဖးလံာ်ကၢၢ်လီၤ, တၢ်ကၢၢ်ပသးလီၤ. ပတအဲၣ်ဒိးဖးလံာ်ဘၣ်. ပမ့ၢ်ကွၢ်န့ၣ် ထံအါကီၢ်အါဖိဒၣ်န့ၣ် အါန့ၢ်ဖးလံာ်လီၤ. ဖးထီၣ်တၢ်သ့ၣ်ညါနၢ်ပၢၢ်ထီၣ်ဘးန့ၣ် တၢ်လၢနီၤဖးပဲာ်ဖးတၢ်ဂ့ၤတၢ်အၢဆၢတီတီလိၤသ့န့ၣ် ဘၣ်ဆၣ်ခီဖျိတဖးလံာ်ဖးလဲၢ်အဃိ, အဃိသတးဒီး တၢ်အိၣ်ဖှိၣ်တၢ်စံၣ်စိၤတဲစိၤညါအပူၤန့ၣ် ယဖးဘၣ် သရၣ်ဒိၣ် William Carey အဝဲအဂ့ၢ်န့ၣ် သိပ်သဘောကျလီၤ. အဝဲန့ၣ်မ့ၢ်ပှၤတဂၤလၢတမၤလိမၤဒိးဘၣ်တၢ်ဘၣ်. တသ့လံာ်သ့လဲၢ်ဘၣ်. ဘၣ်ဆၣ်သနာ်က့မ့ၢ်ပှၤတဂၤလၢကျဲးစၢးဂုာ်ကျဲးစၢးဖးလံာ်ဖးလဲၢ်အါအါကလဲာ် အဃိဒီးအဝဲတၢ်သ့ၣ်ညါနၢ်ပၢၢ်ထီၣ်ဘး, ဒီးတုၤဒၣ်လဲာ် အဝဲလဲၤမၤတၢ်သးခုကစီၣ်လၢ ကိလၤသူသ့ၣ်တဖၣ်အကျါန့ၣ် အဝဲဖျိးစိဒိၣ်မး သူၣ်ထီၣ်ဘၣ် missionary ကၠိသ့ၣ်တဖၣ်, ဒုးအိၣ်ဖျဲၣ်ထီၣ်ဘၣ် ပှၤမၤ missionary သ့ၣ်တဖၣ်, ဒီးထုးထီၣ်ဘၣ် dictionary ဒီးထုးထီၣ်ဘၣ်စ့ၢ်ကီး လံာ်စီဆှံကျိၣ်ထံက့ၤဝဲဒၣ်န့ၣ်လီၤ. အဃိဒီး ပတၢ်အိၣ်မူ တၢ်ကူၣ်သ့သးဆးန့ၣ် တၢ်ဟဲဒၣ်လၢယွၤန့ၣ်လီၤ. ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 20 န့ၣ် ပထံၣ်ဘၣ် ပှၤကူၣ်ဘၣ်ကူၣ်သ့မုၣ်တဂၤအဂ့ၢ်န့ၣ် ပသ့ၣ်ညါလီၤ. ဖဲန့ၣ်န့ၣ် ပမ့ၢ်ဖးကွၢ်လၢ 1 ၡမူၤအ့လး အဆၢဒိၣ် 20 ဒီတခါညါန့ၣ် လၢအညါပူၤန့ၣ် ယအဲၣ်ဒိးဟံးဝဲဒၣ် ဘၣ်ဃးဒီးစီၤၡဘၤအဂ့ၢ်လီၤ. မ့ၢ်ပှၤဘံၣ်ယၤမ့ၣ်ဖိလီၤ. အဝဲန့ၣ်ပူထီၣ်စီၤဒၤဝံး ထီဒါစီၤဒၤဝံး, ဒီးလၢခံဒီး ပှၤလူၤအီၤ, ပှၤလူၤအီၤန့ၣ် စီၤယိၤအၤလူၤအီၤန့ၣ် အဝဲလဲၤဃ့ၢ်နုာ်ဆူ ဝ့ၢ်ညါပူၤ, ဒီးဝ့ၢ်တဝ့ၢ်မ့ၢ်နီၤ, ဝ့ၢ်ညါပူၤန့ၣ် ဖဲန့ၣ်ဆၢကတီၢ်န့ၣ် စီၤယိၤအၤဒီးအပှၤသ့ၣ်တဖၣ်ပိာ်ဝဲ, ဒီးသးကမၤဟးဂီၤဝ့ၢ်, ဒီးသးကမၤသံကွံာ်ခဲလၢာ်. ဖဲန့ၣ်ဆၢကတီၢ်န့ၣ် လံာ်စီဆှံပာ်ဖျါဝဲဒၣ် 1 ၡမူၤအ့လး အဆၢဒိၣ် 20 ဆၢဖိ 16 န့ၣ်, ဒီးပှၤပိာ်မုၣ်လၢအကူၣ်တၢ်သ့တဂၤ အဝဲ ကတိၤတၢ်ဒီးစီၤယိၤအၤ, ကတိၤတၢ်, အဝဲတဲဒၣ် နသးလီတၢ်မနုၤလဲၣ်. ဘၣ်မနုၤဃိနအဲၣ်ဒိးမၤဟးဂီၤပဝ့ၢ်လဲၣ်. ပဝ့ၢ်န့ၣ် ပပာ်ကဲအီၤ, အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ်ပာ်ကဲဝ့ၢ်တဝ့ၢ်န့ၣ်, အဝဲတဲဒၣ် ယတသးလီတၢ်န့ၣ်မ့ၢ် ယသးလီဒၣ်စီၤၡဘၤလီၤ. မ့ၢ်လၢအဝဲထီဒါစီၤဒၤဝံးအဃိ, ကဲ နသးလီစီၤၡဘၤအဃိသတးဒီး အပေးအယူလုပ်မယ်, ယဲယခ့နၤ အဝဲအခိၣ်, နဲနတဘၣ်မၤဟးဂီၤပဝ့ၢ်ဘၣ်. လၢခံဒီးအဝဲပှၤကူၣ်သးပှၤကူၣ်သ့ပိာ်မုၣ်တဂၤ ပှၤတပာ်ဖျါအမံၤဘၣ်. မၤစးဒီးအဝဲလဲၤတုၤလၢဝ့ၢ်ပူၤဒီး ကတိၤသကိးတၢ်ဒီး ပှၤကူၣ်လိာ်တၢ်သ့ၣ်တဖၣ် ဒီးအပှၤဘၣ်မူဘၣ်ဒါသ့ၣ်တဖၣ်ဒီး အဝဲသ့ၣ်ဃုဝဲလၢစီၤၡဘၤအိၣ်ခူသူၣ်အလီၢ်ဒီး အဝဲသ့ၣ်မၤသံဝဲဒၣ်ဒီးတဲာ်အကီၢ်ဒီး တ့ၢ်လီၤဆူဝ့ၢ်ချၢ, ဖဲန့ၣ်ဆၢကတီၢ်န့ၣ် စီၤယိၤအၤဒီးအပှၤသ့ၣ်တဖၣ်က့ၤကဒါက့ၤန့ၣ်လီၤ. အဃိဒီးတၢ်ဝဲန့ၣ်ယအဲၣ်ဒိးပာ်ဖျါမနုၤလဲၣ်. ပတၢ်အိၣ်မူပူၤန့ၣ် ခ့ခါဆၢကတီၢ်တၢ်မၤအသး တၢ်အၢတၢ်သီသ့ၣ်တဖၣ် လူၤဘၢဆၢကတီၢ် တၢ်တဂၢၢ်တကျၢၤ တၢ်ကွၢ်ဆၢၣ်မဲာ်အါမးပူၤန့ၣ် ပဝဲသ့ၣ်တဖၣ် ပမၤဒိၣ်ဒိၣ်မုၢ်မုၢ်တသ့ဘၣ်. ပမၤစၢၤပှၤမီၢ်ဒိၣ်ဒိၣ်မုၢ်တသ့နာ်က့ဒီး ပခူထံၣ်သ့ၣ်ညါကျဲကျိၤကွာ်သ့ၣ်တဖၣ် ပာ်ဖှိၣ်ဃုာ်ဒီးယွၤ, ဒီးတၢ်ဝဲအံၤန့ၣ် ပဒိးန့ၢ်မး တၢ်ဆိၣ်ဂ့ၤအါအါကလဲာ်သ့ဝဲဒၣ်န့ၣ်လီၤ. အဃိဒီး ကတိၤဒိအဆၢဒိၣ် 4 အဆၢဖိ 7 န့ၣ် တၢ်အခိၣ်ကျၢၢ်န့ၣ်မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်, ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်အပူၤန့ၣ်တက့ၢ်. အဃိဒီး ခ့ခါဆၢကတီၢ် ပှၤကူၣ်ဘၣ်ကူၣ်သ့အါဂၤ ဟ့ၣ်ပလီၢ်ပှၤလၢ ပကဘၣ်ပာ်သူၣ်ပာ်သး ပလီၢ်သူၣ်ပလီၢ်သး လၢပတၢ်အိၣ်မူပူၤတနံၤဘၣ်တနံၤန့ၣ်လီၤ. တဘျီတခီၣ်န့ၣ် ပပျံၤတၢ်ဖုးတၢ်ဝီ ပတဆိကမိၣ်တၢ်နီတမံၤလၢၤဘၣ်. ပဆိကမိၣ်တၢ်ထဲလၢ ပနၢ်ဟူဘၣ်, ပနၢ်ဟူဘၣ် ပထံၣ်ဘၣ်, တဘျီတခီၣ်ပကွၢ် Facebook အါတလၢန့ၣ်တဂ့ၤဘၣ်. ပကွၢ်ဝဲန့ၣ် အိၣ်ထဲတၢ်လၢမၤသဘှံးပသူၣ်ပသးသ့ၣ်တဖၣ် ပသးတဂၢၢ်တကျၢၤဟဲအိၣ်ထီၣ်အါ, ဖဲလဲၣ်ဖဲလဲၣ်အနံၤတယံာ်လၢၤဘၣ်ဒီး ကီၢ်ပယီၤအံၤန့ၣ် ဟီၣ်ခိၣ်ကဃူလီၤ. တၢ်ဝဲအံၤန့ၣ်ဒ်ဒ်, ဒီးထံကဒိၣ်နိယွၤတၢ်သ့ၣ်တဖၣ်အံၤ, ဒီးခဲအံၤပထံၣ်ဘၣ်လၢတရူးကီၢ်သ့ၣ်တဖၣ် ထံဂၤကီၢ်ဂၤသ့ၣ်တဖၣ် ထံဒိၣ်နိယွၤတုၤဒၣ်လဲာ်န့ၣ် တၢ်ဟးဂူာ်ဟးဂီၤတၢ်သံတၢ်ပှၢ်အါမး, အဃိဒီးပသးတဂၢၢ်လၢၤဘၣ်, ပသးတဂၢၢ်ပဘၣ်မၤတၢ်မနုၤလဲၣ်တသ့ၣ်ညါ, ပသးပ့ၤနီၣ်ကစၢ်ယွၤလၢပဘါတဂၤန့ၣ် အိၣ်ဒီးစိကမီၤထီ, စိကမီၤဒိၣ်ဝဲသ့တၢ်လၢာ်အံၤန့ၣ် ပသးပ့ၤနီၣ်ဝဲဒၣ်န့ၣ်လီၤ. အဃိဒီး စီၤပီလူးစံးဝဲဒၣ်လၢ အ့းဖ့းစူး အဆၢဒိၣ် 5 အဆၢဖိ 15 17 န့ၣ် အဝဲဒုး ပမ့ၢ်ဖးကွၢ်န့ၣ် အဝဲ ဒုးပလီၢ်ပှၤလၢသုတမံခ့တဂ့ၤ, လၢပတၢ်အိၣ်မူ ပတဘၣ်အိၣ်မူဒ်ပှၤလၢအသးတဆးအသိးတဂ့ၤ, အိၣ်မူဒ်ပှၤကူၣ်သ့အသိး, သူနဆၢကတီၢ်ဒီးတၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်, ပာ်သူၣ်ပာ်သးလၢမုၢ်နံၤအၢသီတဖၣ်, ဃုသ့ၣ်ညါယွၤအတၢ်ပာ်သးလၢပကမၤအီၤတက့ၢ်. အဃိသတးဒီး ပသ့ၣ်ညါလၢပကီၢ်ပယီၤန့ၣ် တၢ်မၤအသးတၢ်အိၣ်သး, ဒီးပထံၣ်ဘၣ်ခဲအံၤစိၤ ပဘၣ်ကီဘၣ်ခဲသ့ၣ်တဖၣ်အိၣ်လၢ ပတီအူဘၢၣ်ကဝီၤလၢပကၠိကရၢၢ်လၢ မ့ၢ်ငါကၠိကရၢၢ်ညါပူၤအါကံ, ဒီးခဲအံၤဆီထံသီစိၤလဲၣ် တသ့ဖဲသ့ကွၢ်ထွဲဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်လၢအါနံၣ်အါလါအဂီၢ်လံ. ဟ့ၣ်လီၤသးပာ်စီဆှံသးနီၢ်နီၢ်, မ်ကယဟဲစိာ်ဝဲဒၣ် တၢ်မၤလၤကပီၤအလံာ် လၢဝ့ၢ်မါဒလ့ အဝဲသ့ၣ်စံးဘျုးဝဲဒၣ် ပဆီထံသီတၢ်အိၣ်ဖှိၣ်လၢ ဖဲဟီၣ်ခိၣ်ဃုာ်ဆၢကတီၢ် အဝဲသ့ၣ်လဲၤမၤစၢၤဝဲ, လဲၤဟ့ၣ်ဂံၢ်ဘါဝဲအဃိဒီး အဝဲသ့ၣ်စံးဘျုးဆၢက့ၤတၢ်. အဃိဒီးတၢ်ဝဲအံၤန့ၣ် မ့ၢ်ကစၢ်ယွၤ ဘၣ်သူၣ်ဘၣ်သးဒိၣ်မး လၢပမၤစၢၤဒိၣ်ဒိၣ်မုၢ်တသ့နာ်က့ လၢပလီၢ်ဒၣ်ဝဲ ပသနၢၣ်ဒၣ်ဝဲ ပမ့ၢ်မၤစၢၤလၢတၢ်ကူၣ်သ့သးဆးအံၤန့ၣ် ကဲထီၣ်တၢ်ဆိၣ်ဂ့ၤဖးဒိၣ်န့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အၢခဲလၢာ်သ့ၣ်ဧၢ, ပစးထီၣ်ဘါယွၤ ဂီၤခီအမုၢ်ကယသ့ၣ်ညါ သးစၢ်ဒီးသးဝံၣ်တၢ်န့ၣ် တၢ်ဆၢကတီၢ်တအိၣ်လၢၤဘၣ်. ပမံခ့မံသပ့ၤတသ့လၢၤဘၣ်. ပဘၣ်ပီၢ်ယၢ်လီၤက့ၤပသး, ပဘၣ်ကတဲာ်ကတီၤက့ၤပသး, ဘၣ်မနုၤဃိလဲၣ်န့ၣ် အ sign သ့ၣ်တဖၣ်ဟဲအိၣ်ထီၣ်. ကစၢ်ခရံာ်တဲဒၣ် မးသဲ 24 အဆၢဖိ 1 တုၤလၢ 24 န့ၣ် ပထံၣ်ဘၣ်တၢ်မၤအသးသ့ၣ်တဖၣ် အခဲအံၤစိၤကဲထီၣ်တခါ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 လံ. ပကီၢ်ပယီၤအံၤန့ၣ် ပယီၤတဲဒၣ် ကစၢ်ဒၣ် ကစၢ်ဒၣ် မကောင်းတဲ့လူတွေကြောင့်မို့လို့ တဲဒၣ်ဒ်န့ၣ် ဆိုတော့ အိၣ်အိၣ်ဘၣ် အဃိသတးဒီး ခဲကၢအဂီၢ် ပကပာ်ဖှိၣ်တၢ်မနုၤလဲၣ်, ပကပာ်ဖှိၣ်ဃုသူၣ်ဃုသးတၢ်မနုၤလဲၣ် ပှဲၤလါပှဲၤလါအဂီၢ် ယဆိကမိၣ်လီၤဘၣ်နီၤ, လါမၤရှး 28 သီ တဖျးမဲာ်အတီၢ်ပူၤန့ၣ် မိနစ်ပိုင်းလေးမှာ ဘယ်သူမှ ပြင်ဆင်ချိန်မရဘူး, ဘယ်သူမှလည်း မထင်ဘဲနဲ့ ဟီၣ်ခိၣ်ဃုာ်တဘျီဃီန့ၣ် ပှၤအါဂၤသံ, အစိၤသ့ၣ်တဖၣ်ဟါမၢ်, တၢ်ဖိတၢ်လံၤ, ကျိၣ်စ့, တၢ်ထူးတၢ်တီၤသ့ၣ်တဖၣ် ပိုင်ဆိုင်သမျှတွေ အကုန်လုံး မိနစ်ပိုင်းမှာ အကုန်လုံး ပျောက်ကွယ်သွားတယ်. ဆိုတော့ ကစၢ်ခရံာ်ကဟဲဘူၣ်ထီၣ်လံ အ sign ဘၣ်ဟဲအိၣ်ထီၣ် ခဲတမ့ၢ်ထဲလၢပကီၢ်ပယီၤဘၣ်, ထံဂၤကီၢ်ဂၤသ့ၣ်တဖၣ်နာ်က့န့ၣ် ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်န့ၣ် ပသ့ၣ်ညါကွၢ်ဒဲးန့ၣ်လီၤ. အဃိဒီး ပဝဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်အံၤန့ၣ် ပဘၣ်အိၣ်ကတဲာ်ကတီၤသးလီၤ. တဘျီတခီၣ် ယၤန့ၣ်အါတက့ၢ်လၢအိၣ်လၢဝ့ၢ်တကူၣ်လီၤ. ယလဲၤကွၢ် မ်ဖီတဲဝ့ၢ်တကူၣ်န့ၣ် တၢ်မနုၤကမၤကမၤသး ဟါ ယဆိကမိၣ် တၢ်အူပျဲၢ်ကောင်းမလား တၢ်အူပျဲၢ်လွှတ်မယ်နဲ့တူတယ် မ်နၢ်ဟူကဒီးလီၤ တီအူန့ၣ် ကနၣ်ဒီးလီၤတံၢ်လီၤဆဲး သတင်းထူး ပှၤခဲနုာ်လီၤလီၤ ပှၤခဲမၤဒၢးလီၤ တၢ်မနုၤ ဟါ ငါမသွားရင်ကောင်းမယ် ငါအေးဆေးပဲ ရန်ကုန်မှာပဲ နတ်နေမယ် မ်ယပုၢ်တဲဒၣ် ယဝဲၢ်မုၣ်ဧၢ နအိၣ်ဖဲလဲၣ်ဖဲလဲၣ်န့ၣ် ကဘၣ်မ့ၢ်ကစၢ်အတၢ်ဒီသဒၢလီၤ. နအိၣ်လၢတီအူ နအဲၣ်ဒိးပူၤဖျဲးတၢ်ကီတၢ်ခဲဒီးနလဲၤအိၣ် တီအူမှာဖြစ်သွားရင် ဘာမှမတတ်နိုင် ဝ့ၢ်တကူၣ် အဃိသတးဒီးဖဲနအိၣ်ဖဲလဲၣ်ဖဲလဲၣ်န့ၣ် ကစၢ်ယွၤအတၢ်ဒီသဒၢန့ၣ်လီၤ. အဃိဒီး ပဝဲသ့ၣ်တဖၣ်န့ၣ် မုၢ်ကဲတဲသိးလီၤ ကတိၤဒိဆၢဒိၣ် 1 ဆၢဖိ 7 န့ၣ် တၢ်ပျံၤယွၤမ့ၢ်တၢ်ကူၣ်သ့အခီၣ်ထံးလီၤ. အဒိၣ်ကတၢၢ်န့ၣ် ပဘၣ်ပျံၤယွၤ အဲၣ်ယွၤ ပာ်ဒိၣ်ယွၤ မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. အဃိဒီး ခ့ခါဆၢကတီၢ် ပလီၢ်သူၣ်ပလီၢ်သး စီၤမဲာ်စီၤနါ ဒီနုာ်ဒီနၢ် လၢတၢ်ကူၣ်သ့တၢ်သးဆး တမ့ၢ်ထဲလၢမဖြစ်သေးတဲ့အရာပေါ်မှာ အရမ်းစိုးရိမ်ပြီးတော့ ကဲထီၣ်တၢ်ကိၢ်တၢ်ဂီၤန့ၣ် ကဲထီၣ်တၢ်ဆူးတၢ်ဆါသ့ဝဲ. အဃိဒီး ဒ်လဲၣ်ဒ်လဲၣ်ဂ့ၤန့ၣ် ပကဘါထုကဖၣ်, ယဲဒုးယဘါထုကဖၣ်ထီဘိတဘိယူၢ်ဃီလၢ ကစၢ်ယွၤဧၢ တၢ်မၤသးသ့ၣ်တဖၣ် တခါမးတခါ တခါမးတခါအံၤပူၤန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ပှၤခရံာ်ဖိသ့ၣ်တဖၣ် ပီၢ်ယၢ်လီၤက့ၤသး ကဟဲက့ၤဆူကစၢ်အဂီၢ်ထံးလၢတၢ်ဆီၣ်လီၤသး, ဒ်သိးပှၤလၢတသ့ၣ်ညါခရံာ်သ့ၣ်တဖၣ်အံၤန့ၣ် ကဃုထံၣ်သ့ၣ်ညါယွၤလၢအမူဝဲတဂၤ, ယွၤလၢအစီဆှံ, ယွၤလၢသ့တၢ်လၢာ်အံၤန့ၣ် ကဃုဒၣ်ဝဲလၢသးဒီဖျၢၣ်ဒီးကစၢ်ဒုးထံၣ်အီၤ. တဘျီန့ၣ် ယံာ်တ့ၢ်လံ ယဖးဘၣ်လၢတၢ်ကစီၣ်န့ၣ် လၢယပၣ်အထံကီၢ်န့ၣ် လၢ ဆိတ်ကမ်းအကပၤ ဝ့ၢ်ဒီတဝ့ၢ်ညါ ကလံၤမုၢ်လီၤဝဲန့ၣ် ဝ့ၢ်ဒီတဝ့ၢ်ညါ ဟးဂီၤ ပှၤသံအါကံ ဖဲန့ၣ်ဆၢကတီၢ်န့ၣ် ပိာ်မုၣ်သးပှၢ်တဂၤ ကွၢ်ထီၣ်ဆူမူခိၣ်ဒီးအဝဲတဲဒၣ် ကစၢ်ယွၤလၢအမ့ၢ်တီ ကစၢ်ယွၤလၢသ့တၢ်လၢာ် အုၣ်ခီၣ်ပှၤသ့ဖဲလဲၣ်. အဝဲကွၢ်ထီၣ်ဆူမူခိၣ် တၢ်မုၢ်လၢ်ဟါမၢ်လၢအံၤ တၢ်မနုၤမး ရစရာတကွက်တအိၣ်လၢၤဘၣ်. အဃိဒီး ယဘါထုကဖၣ်ဒ်အံၤဒီး ခီဖျိလၢဒ်အံၤအဃိသတး ပှၤအါဂၤကထံၣ်က့ၤခရံာ် ကတူၢ်လိာ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ် ဘုရားမှတပါး ခရစ်တော်မှတပါး ကယ်တင်ခြင်းမရှိဆို နှလုံးသားထဲမှာ ရရှိဖို့အတွက် အရေးကြီးတယ်။ အဃိသတး ဝံယၡါယၤအဆၢဒိၣ် 55 ဆၢဖိန့ၣ် ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. ပဝဲသ့ၣ်တဖၣ်ကိးဂၤဒဲးလၢဆ့ၣ်နီၤလၢတၢ်လီၢ်တတီၤအံၤနာ်က့ ပမူခါပဘါယွၤသ့လီၤ. ပမူခါပစံးထီၣ်ပတြၢၤယွၤသ့လီၤ. ပမူခါပမၤယွၤအတၢ်မၤသ့လီၤ. အဃိဒီး ပကဃုကစၢ်ယွၤ ဖဲပထံၣ်န့ၢ်အီၤသ့, ကိးထီၣ်အီၤလၢအဘူးဖၢမုၢ်, အဃိသတးတၢ်ဝဲန့ၣ်အကါဒိၣ်မးန့ၣ်လီၤ. ခံမံၤတမံၤန့ၣ် ကပီၤထီၣ် ခံကရံၣ်သူး ဆၢဒိၣ် 4 ဆၢဖိ 6, အဂ့ၢ်ဒ်အံၤ, ယွၤလၢအစံး, ကဲထီၣ်တၢ်ကပီၤလၢတၢ်ခံပူၤတက့ၢ်န့ၣ် ကပီၤထီၣ်လၢပသးကံၢ်ပူၤလၢတၢ်ကပီၤပူၤ, ဘၣ်ဃးဒီးတၢ်သ့ၣ်ညါယွၤအလၤကပီၤလၢအကဲကပီၤလၢယ့ၣ်ၡူးမံၤအဃိလီၤ. တၢ်အိၣ်မူလၢအခံး ဒီးတၢ်အိၣ်မူလၢအကပီၤမ့ၢ် ပသးလီဖဲလဲၣ်တခါလဲၣ်. ပသးလီဒၣ်တၢ်အိၣ်မူလၢကပီၤလီၤမ့ၢ်နီၤ. ဘၣ်ဆၣ်သနာ်က့ ပှၤအါဂၤခဲအံၤသးလီဒၣ်တၢ်အိၣ်မူလၢခံးလီၤ. ကစၢ်ခရံာ်အဲၣ်ဒိးလၢပကကဲထီၣ်တၢ်ကပီၤလီၤ. အဝဲဟဲစိာ်တၢ်ကပီၤဆူဟီၣ်ခိၣ်အံၤန့ၣ်လီၤ. ယိၤဟၣ်အဆၢဒိၣ် 8 ဆၢဖိ 12 န့ၣ်, ယဲဒၣ်ယမ့ၢ်ဟီၣ်ခိၣ်တၢ်ကပီၤလီၤ. ပှၤလၢအပအိၣ်ယခံတဖၣ်န့ၣ် တဟါမၢ်ဘၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူတၢ်ကပီၤန့ၣ်လီၤ. ယ့ၣ်ၡူးအဲၣ်ဒိးမၢပကဲတၢ်ကပီၤန့ၣ်လီၤ. လၢလံာ်စီဆှံပူၤန့ၣ် နီၣ်တပံာ်သး ဒ်မ့ၢ်နီၣ်တီၢ်ကါ အဝဲန့ၣ်ပှၤဖှီၣ်ဖိယာ်ဖိလီၤ. ဘၣ်ဆၣ်သနာ်က့ဒီးအဝဲဒုးကပီၤထီၣ် မၤလၤကပီၤကစၢ်ယွၤ အိၣ်ဒၣ်လူၢ်ဖိဒီးထးဖိတဘိလီၤ. အဝဲမၤဂ့ၤမၤဘျုး မုၣ်ကမဲသ့ၣ်တဖၣ် ဆၣ်နံၤဝဲ အဝဲမၤဂ့ၤတၢ်လီၤ. ဒ်န့ၣ်အသိး ပမ့ၢ်ကွၢ်လၢလံာ်စီဆှံလီၢ်လံၤပူၤ ခံစီၤပၤဆၢဒိၣ် 5 န့ၣ် ပှၤအံၣ်စရ့လးမုၣ်ဖိလၢ ပှၤဟဲဖီၣ်ထီၣ်ကဲကုၢ်လၢ စူၤရံ, ဖဲန့ၣ်စူၤရံအသုးခိၣ် စီၤနၤမၣ်န့ၣ် မ့ၢ်ပှၤဖျဲးဒိၣ်မး ဘၣ်ဆၣ်သနာ်က့ ပှၤလိၤတဂ့ၤတဂၤ, စးဒီးအဝဲတ့ပၠးဝဲဒၣ်အကစၢ်မုၣ်လၢ အံၣ်စရ့လးအထံကီၢ်န့ၣ် ယွၤအဝံအိၣ်တဂၤ ကမၤဘျါက့ၤအီၤ, အဝဲတဲဝဲဒၣ်ဒီး အဝဲလဲၤဝဲ ဒီးထံၣ်ဝဲဒၣ် အဝဲတၢ်ဆါဘျါက့ၤလီၤ. ထံၣ်ဝဲဒၣ်တဘျီဃီလၢ ယွၤအတၢ်ကပီၤ ခီဖျိလၢပိာ်မုၣ်ဖိသၣ်အံၤအဃိဒီး စီၤနၤမၣ်န့ၣ် အၢၣ်လီၤလၢ ဆူခံဆူလၢ်န့ၣ် ယကလူၤထီၣ်ပာ်ထီၣ်ထဲ ကစၢ်သးဘိယွၤ, ဒီးသ့ၣ်ညါက့ၤဝဲလၢ အံၣ်စရ့လးအထံကီၢ်န့ၣ် ထဲယွၤတဂၤအိၣ် ယွၤလၢအမူဝဲတဂၤအိၣ်ဝဲဒၣ်န့ၣ်လီၤ. အဃိသတးဒီး လၢလံာ်စီဆှံပူၤတၢ်ကပီၤန့ၣ် ဘၣ်တၢ်ဒိလီၤအီၤစ့ၢ်ကီးဒ်မ့ၢ်တၢ်မူ တၢ်သ့ၣ်ညါဒီးတၢ်ဂ့ၤတၢ်ဝါတဖၣ်လီၤ. ပမ့မ့ၢ်ယွၤအဖိနီၢ်နီၢ်န့ၣ် ပအိၣ်ဒီးတၢ်ကပီၤလၢအဒုးဟးထီၣ်ကွံာ်တၢ်ခံးန့ၣ်လီၤ. မုၢ်မဆါတနံၤအံၤ တၢ်အိၣ်သးတၢ်မၤသးသ့ၣ်တဖၣ် ကတိၤတၢ်အါဒီးပှၤအါဂၤဒ်န့ၣ်လီၤ. ကစၢ်ခရံာ်မၢပအဲၣ်ဒိးတၢ်ကပီၤ ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢပတၢ်အိၣ်ဖှိၣ်ပူၤ လၢတၢ်ကရၢကရိပူၤ လၢပပှၤကလုာ်ပှၤကညီအကျါ ပဖိပလံၤအကျါ ပဘူးပတံၢ်အကျါန့ၣ် ကဘၣ်ကဲထီၣ်တၢ်ကပီၤအမဲာ်ညါ တကဲဘၣ်န့ၣ်ကဲထီၣ်တၢ်ခံးလီၤ. လီၤဃံၤလီၤကပၤ အီသံးအီဂၤ တၢ်ကျိၣ်တၢ်စ့ မူဘီၣ်ဝဲဒီး လူၤဖဲသးမၤဖဲသးအိၣ်ဒၣ်အါမးန့ၣ်လီၤ. အဃိဒီးလၢယဘူးယထံၣ်ကျါနာ်က့ ပတမူတခွါသ့ၣ်တဖၣ် အီသံး, အဃိဒီး ယဖါတံၢ် ယမုၢ်ဂၤအဝၤ အဝဲန့ၣ်ပယီၤ ဝဲတဲဒၣ် နင်တို့ရဲ့ ကရင်တွေရဲ့နှလုံးသား ကရင်တွေရဲ့စိတ်အသွေးထဲမှာ အရက်ကြိုက်တဲ့ ဂျင်းပါလာတယ်တဲ့။ ယသးတမုာ်, ယတဲအီၤ အန်ကယ်တို့ ဗမာတွေမှာလည်း ဟို ဖင်ထောင်ပြီးတော့ သောက်တဲ့ ဟို လူတွေလည်း ရှိတာပဲ၊ လူပေါ်မှာ မူတည်တယ်လို့၊ လူမျိုးတွေပေါ်မှာ မပြော။ ဟုတ်တယ်၊ ငါတွေ့တာ၊ ကရင်တွေကိုက ဘာဖြစ်လို့ အရက်ကိုနော်၊ အရက်အိုးတွေကို စိမ်ပြီးတော့ သောက်တာလဲနော်။ ကဲထီၣ်တၢ်လီၤဃံၤမ့ၢ်နီၤ. ဆိုတော့ ဒ်အဝဲတဲအသိးန့ၣ် ကဲထီၣ်ဝဲမ့ၢ်နီၤ. ဆိုတော့ ယတဲန့ၢ်ကမ့ၢ်နီၤ, ယလဲၤမၤလိသုးခိၣ်ဖိတၢ်မၤလီၢ်န့ၣ် ပှၤတဲဒၣ် သရၣ်မုၣ်ဧၢ, သုလံာ်ဝါဒ်န့ၣ် သုအီသံးန့ၣ် သ့ၣ်ခၣ်တအိၣ်ဘၣ်, ပဝဲလံာ်သုဒ်န့ၣ် အီသံးန့ၣ် သ့ၣ်ခၣ်အိၣ်ဒီး အဝဲတဲဒၣ်မ့ၢ် ယတဲအီၤဒ်လဲၣ်, သုလံာ်ဝါဒ်န့ၣ် အီသံးလၢပလါဒီး ပဝဲပလံာ်သုဒ်န့ၣ် အီသံးလၢခွါ သညူသပှၢ်ဖိလီၤ. ဆိုတော့ ယသးတမုာ် အ့ၣ်လီၤပသးဘၣ်ဆၣ်သနာ်က့ အဝဲတဲဒၣ်အသိးလၢဘၣ်လီၤ, လီၤလူလီၤဘျၢၣ်. အဃိဒီး ပဝဲသ့ၣ်တဖၣ်ကိးဂၤဒဲး ဆၢကတီၢ်ဘၣ်လံနီၤ, ပဘၣ်အိၣ်မူတသ့လၢၤဘၣ်, ပဘၣ်ကပီၤထီၣ်, ပဘၣ်ဃုသ့ၣ်ညါခရံာ်တၢ်ကပီၤ, ဒီးကပီၤထီၣ်သကိးပှဲၤဒီးတၢ်ဘၣ်ယွၤအသးန့ၣ်လီၤ. Mother Teresa စံးဝဲဒၣ်, တၢ်ကတိၤလၢတလီၣ်ဖျါထီၣ်ခရံာ်တၢ်ကပီၤန့ၣ် မၤအါထီၣ်တၢ်ခံးတၢ်နၤလီၤ. တၢ်ကတိၤလၢတလီၣ်ဖျါထီၣ်ခရံာ်တၢ်ကပီၤန့ၣ် မၤအါထီၣ်တၢ်ခံးတၢ်နၤလီၤ. သးအိၣ်တဲဖျါဆၣ်သၢဖျၢၣ်အဂ့ၢ်န့ၣ်လီၤ. ဆၣ်တၢတဖျၢၣ်န့ၣ် ဖဲမးသဲဆၢဒိၣ် 2 ဆၢဖိ 2 န့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်ဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဆၣ်ဝဲအံၤန့ၣ် ဆှၢပှၤမၢကူးသၢဂၤဆူခရံာ်အအိၣ်လီၤ. အဃိဒီး ဘၣ်တၢ်ဒိလီၤအီၤလၢ ပဝဲသ့ၣ်တဖၣ်ဆၣ်လၢမုၢ်ထီၣ်လီၤ. ကဘၣ်ကဲထီၣ်ခရံာ်တၢ်ကပီၤလၢကဘၣ်ဆှၢ ပှၤလၢတထံၣ်သ့ၣ်ညါသ့ၣ်တဖၣ်ဆူ ခရံာ်အအိၣ်န့ၣ်လီၤ. တၢ်ဝဲန့ၣ် မ့ၢ်တၢ်လၢကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ်လီၤ. ဆၣ်ခံဖျၢၣ်တဖျၢၣ်န့ၣ် ပာ်ဖျါဝဲဒၣ်လၢ လီၣ်ဖျါ အဆၢဒိၣ် 8 အဆၢဖိ 10 ဒီး 11 န့ၣ် ပာ်ဖျါဝဲဒၣ်, ဒီးကလူးလၢအပှဲၤထီၣ်သၢဂၤတဂၤန့ၣ် အူထီၣ်ကွဲၤဒီးဆၣ်ဖးဒိၣ်တဖျၢၣ် ကဲၤကပီၤဒ်မ့ၣ်အူဒၢအသိး လီၤတဲာ်လၢမူခိၣ်, ဒီးလီၤတဲာ်လၢထံမိၢ်ပှၢ်တဖၣ်သၢပူတပူဖီခိၣ်, ဒီးထံတီၢ်ပၢၤတဖၣ်အဖီခိၣ်လီၤ. ဒီးဆၣ်တဖျၢၣ်အမံၤမ့ၢ်အၤပစံၣ်သိၣ်လီၤ. ဒီးထံသၢပူတပူကဲထီၣ်ဝဲလၢအၤပစံၣ်သိၣ်လီၤ. မ့ၢ်ထံခၣ်ဒီးလၢပှၤကညီအကျါပှၤသံအါဂၤလီၤ. ဆၣ်ခံဖျၢၣ်တဖျၢၣ်အံၤန့ၣ် မ့ၢ်တၢ်သံ မၤသံတၢ်အဆၣ်လီၤဂာ်ဒ်သိးတၢ်ဝဲန့ၣ်, အဃိဒီးပမ့ၢ်ဒိကွၢ်လီၤက့ၤ ဒီးပမ့ၢ်ဆိကမိၣ်က့ၤလီၤန့ၣ် တနီၤနီၤအတၢ်အိၣ်မူန့ၣ် လီၤဂာ်ဒ်သိးဆၣ်ခံဖျၢၣ်တဖျၢၣ်, တကဲဘျုးကဲဖှိၣ်ဘၣ်, ကဲထီၣ်မၤကီမၤခဲတၢ်, မၤသံတၢ်, ဒီးအဝဲအတၢ်အိၣ်မူန့ၣ် လီခီလၢအခၣ် ထံလၢအခၣ်အသိးန့ၣ် ပထံၣ်ဘၣ်န့ၣ်လီၤ. ဒီးဆၣ်သၢဖျၢၣ်တဖျၢၣ်န့ၣ် ဝံယၡါယၤအဆၢဒိၣ် 14, ဝံယၡါယၤအဆၢဒိၣ် 14 အဆၢဖိ 12 ဒီး 15 န့ၣ် ပာ်ဖျါဝဲဒၣ် ပာ်ဖျါဝဲဒၣ်ဒ်လဲၣ်န့ၣ်, နလီၤတဲာ်လၢမူခိၣ်ဒ်လဲၣ်, ဆၣ်တူၢ်ဂီၤမုၢ်ဆ့ၣ်ဖိဧၢ, နဘၣ်တၢ်ကူၣ်လီၤတ့ၢ်လၢ ဟီၣ်ခိၣ်အဖီခိၣ်ဒ်လဲၣ်, ပှၤလၢအမၤဃာ်ပှၤကလုာ်တဖၣ်န့ၣ်နဲဧၢ. အဂ့ၢ်ဒ်အံၤ, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်ဆၣ်အိၣ်ဖီအိၣ်ဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်အကစၢၢ်ကလိၤလၢကလံာ်စိးကတၢၢ်လီၤ. ယကထီၣ်ဘးတၢ်အၢၣ်တၢ်ထီၣ်ထီအဖီခိၣ်, ယကပာ်ယသးဒ်တၢ်ထီကတၢၢ်တဂၤအသိးန့ၣ်လီၤ. ဘၣ်ဆၣ်ဒီးတၢ်တဒုးလဲၤလီၤနၤဆူပျုၢ်ပူၤ, တၢ်ကဒုးလဲၤလီၤနၤဆူပျုၢ်ပူၤဆူတၢ်ယိာ်ပူၤခံဒးန့ၣ်လီၤ. တၢ်ဝဲန့ၣ်ပာ်ဖျါရၤ Lucifer လၢမ့ၢ်မုၣ်ကီၤလံၢ်, အဝဲထိၣ်တုၤသတီဒီးကစၢ်ယွၤဒီး အဝဲပာ်ထီၣ်ထီသးလၢ အဲၣ်ဒိးအိၣ်ဆ့ၣ်နီၤလၢလီၢ်ပစိာ်ဖီခိၣ်, ဘၣ်ဆၣ်နာ်က့ အဝဲဒီးပှၤလၢအပိာ်ခံသ့ၣ်တဖၣ် ဘၣ်တၢ်တ့ၢ်လီၤအဆူဟီၣ်ခိၣ်န့ၣ်လီၤ. အဃိဒီး ပဝဲပတၢ်အိၣ်မူစ့ၢ်နာ်က့န့ၣ် တဘျီဃီလီၤဂာ်ဒီးဆၣ်သၢဖျၢၣ်တဖျၢၣ်, ခီဖျိလၢတၢ်ပာ်ထီၣ်ထီသး, ခီဖျိလၢတၢ်ပာ်ကဖၢလၢသးဒ်စီၤပၤနဘူၤခၣ်န့စၢ်အသိး, တကဲဘျုးဘၣ်, အဃိဒီးဘၣ်တၢ်ဆီၣ်လီၤအီၤန့ၣ်လီၤ. အဃိဒီး ပဝဲသ့ၣ်တဖၣ်အံၤန့ၣ် ပဆ့ၣ်နီၤလၢတၢ်လီၢ်တတီၤအံၤ မ့ၢ်ဆၣ်ဖဲလဲၣ်တကလုာ်လဲၣ်. ဆၣ်ခဲလၢာ်န့ၣ်ကပီၤလီၤ. ဘၣ်ဆၣ် ပကဲထီၣ်ဆၣ်ဖဲလဲၣ်တကလုာ်လၢ အလီၢ်အိၣ်လၢ ပကမ့ၢ်ပှၤလၢ ပကဆိကမိၣ်ခံကွၢ်စီကွၢ်လီၤက့ၤပသး လၢပတၢ်အိၣ်မူပူၤလၢခ့ခါဆၢကတီၢ်န့ၣ်လီၤ. ယၡါယၤအဆၢဒိၣ် 60 အဆၢဖိ 1, ဂဲၤဆၢထၢၣ်ကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤဟဲလံ, ဒီးယွၤလၤကပီၤထီၣ်ဘၣ်နလိၤလီၤ. တၢ်ကတိၤလၢခံန့ၣ်, မ့ၢ်ပကူၣ်သ့သးဆးလၢယွၤအကလုၢ်ကထါစီဆှံပူၤလံဧါ. မ့ၢ်နနီၤဟ့ၣ်ကစၢ်ခရံာ်အတၢ်ကပီၤဆူပှၤဂုၤပှၤဂၤလံဧါ. Benjamin Franklin အဝဲလၢအဒုးထီၣ်ကီၢ်အမဲရကၤတဂၤစံးဝဲ, ပတၢ်မံမီၢ်အဖီတၢၣ် ပကမၤလၢပှဲၤအဂီၢ် ဒိးသန့ၤထီၣ်သးလၢပနီၢ်ကစၢ်ပသးဒၣ်ဝဲလီၤ. ပမ့ၢ်အိၣ်မူကဲဘျုးလၢပခိၣ်ပဃၢၤ, ပှၤလၢဘၣ်ထွဲဒီးပှၤတဖၣ်ဒီး ပှၤအါဂၤကထံၣ်သ့ၣ်ညါပလုၢ်ပပှ့ၤန့ၣ်လီၤ. ပှၤအါဂၤပထံၣ်သ့ၣ်ညါပလုၢ်ပပှ့ၤန့ၣ်လီၤ. အဃိဒီး တဲဒၣ်ပှၤကူၣ်ဘၣ်ကူၣ်သ့တဂၤန့ၣ် လဲလိာ်သး, မ့မ့ၢ်ပှၤလၢအပျုၢ်န့ၣ် ပှၤသးတထံတဂၤန့ၣ် လဲလိာ်သးတသ့နီတဘျီဘၣ်. အဃိသတးဒီး ပှၤကူၣ်ဘၣ်ကူၣ်သ့အါဂၤလၢအပာ်တ့ၢ်တၢ်စံၣ်စိၤတဲစိၤလၢအကဲဘျုးတဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအလဲလိာ်အတၢ်အိၣ်မူ, အလဲလိာ်တၢ်ပာ်သူၣ်ပာ်သး, အတၢ်စံးတၢ်ကတိၤတၢ်အိၣ်မူခဲလၢာ်ခဲဆ့, တၢ်အၢဆူတၢ်ဂ့ၤ, တၢ်ခံးဆူတၢ်ကပီၤန့ၣ်လီၤ. အဃိဒီးဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်အသိး, ပကအိၣ်မူကူၣ်သ့သးဆးသကိးလၢဟီၣ်ခိၣ် တၢ်လဲၤခီဖျိတဖၣ်အပူၤဒီး ပအိၣ်မူကပီၤထီၣ်သကိးလၢတၢ်ခံးတၢ်နၤအပူၤန့ၣ်တက့ၢ်. ကတိၤဒိ အဆၢဒိၣ် 2 အဆၢဖိ 5, နနၢ်ကပၢၤတၢ်ပျံၤယွၤ, ဒီးနကထံၣ်န့ၢ်တၢ်သ့ၣ်ညါယွၤလီၤ. မးသဲအဆၢဒိၣ် 5 အဆၢဖိ 14, သုဝဲဒၣ်အံၤ သုမ့ၢ်ဟီၣ်ခိၣ်ကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢသ့ဘၣ်. အဃိဒီး ပဝဲသ့ၣ်တဖၣ်ကိးဂၤဒဲး ပတၢ်အိၣ်မူခါဆူညါ ခ့ခါဆၢတၢ်မၤအသးအဖီခိၣ် ပအိၣ်မံခ့မံသပ့ၤတသ့လၢၤဘၣ်. ပအိၣ်လၢပလီၢ်ဒၣ်ဝဲ, လၢပလီၢ်ဒၣ်ဝဲ လၢပဘၢၣ်ကဝီၤဖိန့ၣ် ပအီၣ်ဘၣ်မုၢ်, ပအီၣ်ဘၣ်အီဘၣ်, ပအိၣ်ဘၣ်မုၢ်ခုၣ်, ပအိၣ်ဘၣ်လၢတၢ်ဒုးပခိၣ်ဖီလာ်န့ၣ် ပအိၣ်မူတသ့လၢၤဘၣ်. ခ့ခါဆၢဒီးတၢ်ကီတၢ်ခဲအပူၤန့ၣ် တၢ်ဃ့ၢ်မှံဟးဖျိးသ့ၣ်တဖၣ်အါထီၣ်, ဘၣ်သူၣ်လၢာ်သူၣ်ကျဲသ့ၣ်တဖၣ်အါထီၣ်, စီၤယထံၣ်ဘၣ်ဝဲနီၤ, ကစၢ်ယွၤအဘျုးအဖှိၣ်ဒၣ်လၢတီအူဘၢၣ်ကဝီၤ တီအူဝ့ၢ်ညါပူၤန့ၣ် ပှၤဘၣ်ကအီဘၣ်ခဲသ့ၣ်တဖၣ်ဟဲဃ့ၢ်ဝဲ, လၢပကၠိကရၢၢ်ပူၤနာ်က့, လၢယဟံၣ်လီၢ်ခံ ဟံၣ်မဲာ်ညါ ဟံၣ်ကပၤခဲလၢာ်န့ၣ် ယဲယအိၣ်တဂၤလီၤဆိဒီး စးသိးန့ၣ် အစးန့ၣ် ယပျံၤတၢ်ဘၣ်ဆၣ် ခဲအံၤယကပိာ်ကပၤန့ၣ် အိၣ်ထဲပှၤကညီ ယတပျံၤတၢ်လၢၤဘၣ်. စီၤအဝဲသ့ၣ်တဖၣ်န့ၣ် ဘၣ်သူၣ်လီၤသူၣ်ကျဲ ဘၣ်ပာ်တ့ၢ်ဟံၣ်ဃီ ဘၣ်ပာ်တ့ၢ်ဒူသဝီ, ဘၣ်ဆၣ်နာ်က့ဒီး အိၣ်ဘၣ်လၢတၢ်ဒုးခိၣ်ဖီလာ်, အီၣ်ဘၣ်အီဘၣ် လၢလၢပှဲၤပှဲၤ, ဒီးမ့ၢ်အိၣ်တဆူၣ်တချ့န့ၣ် ကသံၣ်သရၣ်အဆင်သင့် ဒီးဖိလံၤသ့ၣ်တဖၣ်ထီၣ်ကၠိအဆၢကတီၢ်န့ၣ် ကိးဂၤန့ၣ်ထီၣ်ဘၣ်ကၠိလီၤ. အဃိဒီးယစံးဘျုးကစၢ်ယွၤဒီး ယလဲၤလၢမံၤလီၤ ယမ့ၢ်တဲန့ၣ် သုဘၣ်စံးဘျုးကစၢ်ယွၤလၢ သုအိၣ်ဘၣ်ဒ်အံၤ, တၢ်ဝဲန့ၣ်ကစၢ်ယွၤအတၢ်ဆိၣ်ဂ့ၤလီၤဘၣ်. စီၤတနီၤနီၤန့ၣ် ပှၤဃ့ၢ်မှံဟးဖျိးန့ၣ် ဘၣ်အိၣ်လၢတၢ်ဒုးခိၣ်ဖီလာ်တသ့ဘၣ်, တၢ်ဆူးတၢ်စီၤ, တၢ်ကိၢ်တၢ်ဂီၤ, တၢ်သ့ၣ်တဖၣ်အံၤန့ၣ် ဃ့ၢ်မှံဟးဖျိးလၢဘၣ်ကီဘၣ်ခဲ, တၢ်အီၣ်တၢ်အီကၤ တၢ်သၣ်ဝံၤလီၤဒိ, မ့ၢ်အိၣ်တဆူၣ်တချ့နာ်က့ ပှၤကွၢ်အီၤတအိၣ်ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိဒီးပဝဲသ့ၣ်တဖၣ်လၢတၢ်ကတိၤတၢ်အါတစှၤပူၤန့ၣ် လၢပလီၢ်ဒၣ်ပသနၢၣ်ဒၣ်ဝဲ ပသ့အသိးန့ၣ် ပတၢ်လၢ်လၢအိၣ်ဒီးပှၤ, ပဂံၢ်ပဘါလၢအိၣ်ဒီးပှၤအသိးန့ၣ် ပမၤတၢ်မနုၤမးတသ့နာ်က့န့ၣ် ပသ့ၣ်နီၣ်လိာ်သကိးပသးလၢတၢ်ထုကဖၣ်အံၤန့ၣ် ကမၤန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ဒီးကဲထီၣ်တၢ်ကပီၤလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်လီၤန့ၣ် သးဟ့ၣ်ဂံၢ်ဘါ ဆၢဂ့ၤဆၢဝါဘါထုကဖၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါစီဆှံဒီး ဒုးမူလၢပဝဲကိးဂၤဒဲးပသးကံၢ်လဲပူၤန့ၣ်တက့ၢ်. ခဲအံၤန့ၣ် ပမၤကတၢၢ်က့ၤ ယမၤကတၢၢ်က့ၤတၢ်စံၣ်တဲၤတဲလီၤလၢ တၢ်သးဝံၣ်ဖိတယုၢ်လၢတၢ်ဆီၣ်ထွဲမၤစၢၤတၢ်ကစီၣ်အံၤန့ၣ်လီၤ. အခိၣ်ထီဘိန့ၣ် ကူၣ်သ့သးဆးကပီၤထီၣ်န့ၣ်လီၤ. သ့ၣ်ညါမ့ၢ်